ခရံာ် ယွၤအဖိခွါဒီးသုနာ်တၢ်သတးဒီး, ဒ်သိးသုကန့ၢ်ဘၣ်တၢ်မူလၢအမံၤဒီးတၢ်အံၤတဖၣ်ဘၣ်ကွဲးအသးလီၤ. လံာ်စီဆှံပှၤကွဲးတၢ်အံၤန့ၣ် မ့ၢ်ဒ်သိးပှၤကသ့ၣ်ညါလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်မတၤလဲၣ်. ကစၢ်ယ့ၣ်ၡူးခရံာ်မ့ၢ်ယွၤအဖိ ခွါ, ကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤအဖိခွါအဃိန့ၣ် ဘၣ်တၢ်ကွဲးအီၤ. အဃိသတးဒီးန့ၣ် နမ့ၢ်ဖးဒီးလၢလံာ်လူၤကၣ် အဆၢဒိၣ် 24 အဆၢဖိ 37 တဲဒ်လဲၣ်. 24, 37. 37, ဒီးအဝဲသ့ၣ်ဆိကမိၣ်ဝဲလၢ အထံၣ်ပှၤအကလၤ, ဒီးမ့ၢ် လူၤကၣ်အဆၢဒိၣ် 24 ဧါ, 24 အဆၢဖိ 37 စံးဝဲဒၣ်, ဒီးအဝဲသ့ၣ်ဆိကမိၣ်ဝဲလၢ မ့ၢ်ဧါ, ဘၣ် 37 ဘျဲၣ် 44, စးဖးလၢ 44 အီၤ 44, 44 န့ၣ်, ဒီးဟံးန့ၢ် မ့ၢ်ဧါ, ဒီးဟံးန့ၢ်အီၣ်ဝဲလၢအဝဲသ့ၣ်အအိၣ်အီၤ, ဒီးဟံးန့ၢ်, ဒီးစံးဘၣ် အီၤ, ဒီးစံးဘၣ်အီၤ တၢ်ကတိၤတဖၣ် လၢယစံးဘၣ်သုဖဲယအိၣ်ဒံးဒီးသု, လၢကယဲၢ်တၢ်ကွဲးအသးလၢစီၤမိၤၡ့တၢ်သိၣ်တၢ်သီအပူၤ, ဒီးဝံသ့ၣ်တဖၣ်အပူၤ, ဒီးလံာ်စံးထီၣ်ပတြၢၤအပူၤ, လၢယဂ့ၢ်ယကျိၤန့ၣ် ဘၣ်လၢထီၣ်ပှဲၤထီၣ်ခဲလၢာ်လီၤ. အဝဲအံၤန့ၣ် မ့ၢ်တၢ်လၢ ပဘၣ်ဒုးနၢ်ပၢၢ်လိာ်သကိးသး, လံာ်စီဆှံအတၢ်ကတိၤ ကဘၣ်လၢထီၣ်ပှဲၤထီၣ်, အဃိန့ၣ်ဒီး အဝဲအံၤမ့ၢ်တၢ်လၢ တၢ်ဒုးသ့ၣ်ညါပှၤ လၢဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ်, ကဲ, အဃိန့ၣ် ပကသံကွၢ်လိာ်သကိးသး, လၢပကဟ့ၣ်တၢ်သံကွၢ်ဒီးပကစံးဆၢ, ပကဟ့ၣ်တၢ်သံကွၢ်ဒီးပကစံးဆၢလီၤ. ဘၣ်ဘျုးလၢပဝဲဒၣ်သ့ၣ်တဖၣ် ပကဲထီၣ်ယွၤအဖိမုၣ်ဖိခွါလဲၣ်. ဘၣ်မနုၤလၢပကဲထီၣ်ယွၤအဖိမုၣ်ဖိခွါလဲၣ်. လံာ်ကလၤတံအဆၢဒိၣ် 3 အဆၢဖိ 26, ကဲ ဖးကွၢ်. ကလၤတံအဆၢဒိၣ် 3 အဆၢဖိ 26, အဆၢဖိ 26, အဂ့ၢ်ဒ်အံၤ, သုဝဲခဲလၢာ်သုမ့ၢ်ယွၤအဖိ, လၢတၢ်နာ်ယ့ၣ်ၡူးခရံာ်အဃိလီၤ. ပမ့ၢ်ယွၤအဖိန့ၣ် လၢမနုၤအဃိလဲၣ်. ပနာ်ကစၢ်ယ့ၣ်ၡူးခရံာ်အဃိ. ကဲ, ဒီးအါန့ၢ်မဲာ်ညါစ့ၢ်ကီးန့ၣ် ဘၣ်မနုၤလၢပဘျၢထံလဲၣ်. ဘၣ်မနုၤပဘျၢထံလဲၣ်. ဖးကွၢ်လၢရိမ့ၤအဆၢဒိၣ် 10 အဆၢဖိ 9 န့ၣ်. ဘၣ်အၢၣ်လီၤမတၤလဲၣ်. ဘၣ်နာ်လၢလဲၣ်. လၢသးဝံၤဒီးမ့ၢ် အန့ၣ်ကစၢ်ယ့ၣ်ၡူးခရံာ်န့ၣ် ပတၢ်မၤမူထီၣ်လဲၣ်. ကစၢ်ယွၤမၤမူထီၣ်. အဃိန့ၣ် နဘၣ်အၢၣ်လီၤလၢနထးခိၣ်နာ်လၢနသး လၢကစၢ်ယ့ၣ်ၡူးခရံာ်န့ၣ် ကစၢ်ယွၤမၤမူထီၣ်က့ၤအီၤ. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါ, နမ့ၢ်သ့ၣ်ညါဒ်န့ၣ်အဃိသတးဒီးန့ၣ် အဝဲန့ၣ် မ့ၢ်တၢ်လၢ နတၢ်မုၢ်လၢ်အိၣ်လၢ တဘျီခါဒ် ကစၢ်ယ့ၣ်ၡူးခရံာ်ယွၤမၤမူထီၣ်အသိးန့ၣ် ကစၢ်ယ့ၣ်ၡူးခရံာ်ကဘၣ်မၤမူထီၣ်က့ၤနၤလီၤ. အဃိန့ၣ်ကဲ လၢတၢ်ဂ့ၢ်ဒ်အံၤအဃိသတးဒီးန့ၣ် ပကဘၣ်ဃုသ့ၣ်ညါ ပဝဲဒၣ်သ့ၣ်တဖၣ်အါတက့ၢ်ပအိၣ်ဒီး ပတၢ်နာ်လံာ်စီဆှံ အတၢ်ကွဲး. အဃိသတး လံာ်စီဆှံဒီတဘ့ၣ်ညါအံၤ ပှၤကွဲးပှၤဂ့ၢ်ကျိၤအါကတၢၢ်န့ၣ် ပှဲၤဒၣ်လဲာ်. ပှၤကွဲးပှၤဂ့ၢ်ပှၤကျိၤအါကတၢၢ်လၢလံာ်စီဆှံပူၤန့ၣ် အိၣ်ပှဲၤဒၣ်လဲာ်. အိၣ်လွံၢ်ဂၤ, လွံၢ်ဂၤ တၢ်လၢမတၤလဲၣ်. ကစၢ်ယွၤဂ့ၢ် ခံဂၤတဂၤ, ကစၢ်ယ့ၣ်ၡူးခရံာ်ဂ့ၢ် သၢဂၤတဂၤမတၤလဲၣ်. သးစီဆှံ လွံၢ်ဂၤတဂၤမတၤလဲၣ်. မုၣ်ကီၤလံၢ် ဘၣ်အံၤနၤလွံၢ်ဂၤ, ပှၤဂ့ၢ်ကျိၤအါကတၢၢ်လၢလံာ်စီဆှံ ကနၣ်လံာ်တၢ်သံကွၢ်နီၤ. ကဲ, အဃိသတးဒီးန့ၣ် ပကတဲဒၣ်က့ၤပှၤလွံၢ်ဂၤ, ပှၤလွံၢ်ဂၤအဂ့ၢ်န့ၣ် ပမ့ၢ်တဲန့ၣ် မ့ၢ်ဒ်သိးပနီၤဖးကသ့. အခဲအံၤန့ၣ် ပထံၣ်ဘၣ်လၢသးသမူတၢ်လဲၤခီဖျိန့ၣ် beginning လၢ foundation န့ၣ် ပှၤတနၢ်ပၢၢ်, ယဲယတနၢ်ပၢၢ်ဘၣ်, လီၤဝဲတၢ်ကတိၤ, ကဲ အဃိသတးဒီးန့ၣ် ယအဲၣ်ဒိးသံကွၢ်ပှၤလၢ အိၣ်ဘၣ်ကၠိခဲအံၤ, beginning စံးတၢ်န့ၣ် ခီပညီမတၤလဲၣ်. ကဲ မ့ၢ်ကန့ၣ် foundation အခီပညီမတၤလဲၣ်. Foundation န့ၣ် တၢ်ဂ့ၢ်ခီၣ်ထံး, တၢ်အံၤတခွဲးသးတနီၤဖးသးလၢၤဘၣ်. နမ့ၢ်တသ့ၣ်ညါ beginning လၢ foundation န့ၣ် နတသ့ၣ်ညါနီၤဖးကစၢ်ယ့ၣ်ၡူးခရံာ်လၢကစၢ်ယွၤဘၣ်. တၢ်လၢယအဲၣ်ဒိးတဲ foundation တၢ်အိၣ်ပာ်, foundation အိၣ်ပာ်, အိၣ်ပာ်လံ မ့ၢ်ဘၣ်, မ့မ့ၢ် beginning စံးတၢ်န့ၣ် အဝဲစးထီၣ်သး, တၢ်တအိၣ်ဒံးနီတမံၤဒံးဘၣ် လၢကစးထီၣ်သးအဂီၢ်, အဃိန့ၣ်နဘၣ်နီၤဖးရှဲရှဲ, အဃိန့ၣ် beginning စံးတၢ်န့ၣ် တၢ်လၢတအိၣ်နီတမံၤဒံးဘၣ် ကစးထီၣ်သး, ခီၣ်ထံးခီၣ်ဘိ, မ့မ့ၢ် foundation စံးတၢ်န့ၣ် အိၣ်ဝံၤလံ လၢနကဆီလီၤသးန့ၣ် ကဆီလီၤဖဲလဲၣ်, မ့ၢ်ဒ်သိးနကဘၣ်အိၣ်ဒီးတၢ်သ့ၣ်နီၣ်ဖးပဲာ်ဖး, ကဲ, အဃိသတးဒီး နမ့ၢ်သ့ၣ်ညါကန့ၣ်န့ၣ် နနီၤဖး, အဃိန့ၣ်ဒီး တၢ်လၢယတဲန့ၣ် ဘၣ်ဃးဒီး theology ယွၤအဂ့ၢ်ပီညါ, ကစၢ်ယွၤအဂ့ၢ်န့ၣ် သ့ၣ်ညါအီၤသ့ဒ်လဲၣ်, တၢ်သံကွၢ်မူထီၣ် ဘၣ်သ့ၣ်ညါလဲၣ်, ပသ့ၣ်ညါကစၢ်ယွၤအဂ့ၢ်သ့ဒ်လဲၣ်. ခီဖျိလၢ လံာ်စီဆှံဖိဒုး တလၢပှဲၤ, ကဲ ပသ့ၣ်ညါ ကစၢ်ယွၤအဂ့ၢ်သ့ဒ်လဲၣ်န့ၣ် ခဲအံၤအိၣ်ကတၢၢ်လံ, နဂ့ၢ်ယတသ့ၣ်ညါဘၣ်. ယတသ့ၣ်ညါအဃိသတးဒီး ယကလဲၤသံကွၢ်လၢသရၣ်တဂၤကသ့ၣ်ညါ, တသ့ၣ်ညါဘၣ်. အဃိသတးန့ၣ် ဖဲသနာ်က့ ကစၢ်ယွၤအဂ့ၢ်န့ၣ် ပတသ့ၣ်ညါဘၣ်. လၢပသ့ၣ်ညါအဂီၢ်န့ၣ် သ့ဒ်လဲၣ်န့ၣ် ဖးကွၢ်ဖဲ 1 ကရံၣ်သူး အဆၢဒိၣ် 2 အဆၢဖိ 10, တဲဒ်လဲၣ်. အဆၢဖိ 10. 2 ဆၢဖိ 10, ဘၣ်ဆၣ်ဒီးယွၤလီၣ်ဖျါအီၤလၢအသးဒၣ်ဝဲလၢပှၤလီၤ. အဂ့ၢ်ဒ်အံၤ, သးန့ၣ်ဃုန့ၢ်တၢ်ခဲလၢာ်, တၢ်ယိးဘၣ်ဃးဒီးယွၤဒၣ်လဲာ်န့ၣ်လီၤ. ဘၣ်အံၤ, ကစၢ်ယွၤအဂ့ၢ်န့ၣ် ကစၢ်ယွၤအသး ဘၣ်ဒုးသ့ၣ်ညါပှၤလီၤ. ခဲနဂ့ၢ်နကျိၤန့ၣ် နမ့ၢ်တတဲယၤ ယတသ့ၣ်ညါဘၣ်. လီၤတံၢ်, အဝဲအံၤန့ၣ် မ့ၢ်ဒ်သိးပဝဲပနၢ်ကီၢ်ထီၣ်သး, ပမဲာ်ချံကထံၣ်ကဒါတၢ်, အဃိန့ၣ် ကဲ, ခံဖျၢၣ်တဖျၢၣ်, ကစၢ်ယ့ၣ်ၡူးခရံာ်အဂ့ၢ်န့ၣ် ပသ့ၣ်ညါအီၤသ့ဒ်လဲၣ်. ပသ့ၣ်ညါသ့ဒ်လဲၣ် ကစၢ်ယ့ၣ်ၡူးခရံာ်န့ၣ်. ကဲတဲပှၤလံ. အဝဲန့ၣ်ဒုး ဘၣ်တီတီ ဘၣ်ဆၣ်ဒီး တအဲၣ်ဒိးလၢလီၤတံၢ်လီၤဆဲး, လၢအလီၤတံၢ်လီၤဆဲးန့ၣ် ပကမၤတဆၢလီၤ, ပတမၤအိၣ်ဆၢအါမး, လၢ 1 ယိၤဟၣ် အဆၢဒိၣ် 5 အဆၢဖိ 9 တုၤလၢ 13 ကဖးကွၢ်ဒံး. 1 ယိၤဟၣ် အဆၢဒိၣ် 5 အဆၢဖိ 9 တုၤလၢ 13. ပှၤကညီအတၢ်အုၣ်အသးန့ၣ် ပမ့ၢ်တူၢ်လိာ်ဒီး ယွၤအတၢ်အုၣ်အသးန့ၣ် မ့ၢ်အဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, တၢ်အံၤမ့ၢ်ယွၤအတၢ်အုၣ်အသးလၢအအုၣ်အသးလၢအဖိခွါအဂ့ၢ်အကျိၤလီၤ. ပှၤလၢအစူၢ်က့ၤနာ်က့ၤယွၤအဖိခွါန့ၣ် အိၣ်ဒီးတၢ်အုၣ်အသးလၢအပူၤဒၣ်ဝဲလီၤ. ပှၤလၢအတနာ်ဘၣ်ယွၤဘၣ်န့ၣ် မ့ၢ်အပာ်အီၤလၢပှၤတကတိၤတၢ်ကဘျံးကဘျၣ်လီၤ. အဂ့ၢ်ဒ်အံၤ, တနာ်ဘၣ်တၢ်အုၣ်အသးလၢယွၤအုၣ်အသးလၢအဖိခွါအဂ့ၢ်အကျိၤဘၣ်လီၤ. ဒီးတၢ်အုၣ်အသးမ့ၢ်အအံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအံၤ ထဲနၢ်ပၢၢ်သ့လီၤ. ကဲ, လၢပသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်န့ၣ် သ့ဒ်လဲၣ်. သ့ဒ်လဲၣ်. ကစၢ်ယွၤအုၣ်သးလၢအဖိခွါအဂ့ၢ်, ရှဲလီၤန့ၣ်, မ့တမ့ၢ်လၢကစၢ်ယွၤအုၣ်သး ပတသ့ၣ်ညါဖိခွါအဂ့ၢ်ဘၣ်. အဃိသတးဒီးန့ၣ် နဘၣ်နာ်ကစၢ်ယ့ၣ်ၡူးခရံာ်မး. အဃိန့ၣ် အဝဲအံၤမ့ၢ်တၢ်လၢပဘၣ်ဒုးသ့ၣ်ညါသး, ကဲ, အိၣ်ဒီးလၢ ပတဲဒံးမးအခဲအံၤ, ဘၣ်မနုၤလံာ်စီဆှံတဘ့ၣ်အံၤန့ၣ် ပာ်ဝဲနီၤလီၤဝဲစိၤပှဲၤစိၤလဲၣ်. လံာ်စီဆှံတဘ့ၣ်စိၤပာ်စိၤပှဲၤစိၤလဲၣ်, စိၤသၢစိၤလီၤ. ပၢ်စိၤ, ဖိခွါစိၤ, သးစီဆှံစိၤ. ကဲ, အဃိသတးန့ၣ် လၢပၢ်စိၤန့ၣ် ပဘၣ်ပာ်စီဆှံမတၤလဲၣ်. ဘၣ်ပာ်စီဆှံကစၢ်ယွၤလီၤ. လံာ်ယၡါယၤအဆၢဒိၣ် 8 အဆၢဖိ 13 ဖးကွၢ်. 13. တၢ်သုးမုၢ်ဂီၢ်မုၢ်အယွၤန့ၣ် ပာ်စီဆှံအီၤတက့ၢ်. ဒီးမ်အဝဲဒၣ်ကဲထီၣ်သုမံၤတၢ်အလီၢ်ဒီး သုဘၣ်ယိၣ်တၢ်အလီၢ်တက့ၢ်. ကဲ, ပာ်စီဆှံမတၤလဲၣ်. တၢ်သုးမုၢ်ဂီၢ်မုၢ်အယွၤ, ပာ်စီဆှံတၢ်သုးမုၢ်ဂီၢ်မုၢ်ယွၤ. ကဲ, မ့မ့ၢ်လၢစိၤခံစိၤတစိၤန့ၣ် ပာ်စီဆှံမတၤလဲၣ်. ပာ်စီဆှံကစၢ်ယ့ၣ်ၡူးခရံာ်. ကဲ, အိၣ်လၢလံာ်စီဆှံမတၤလဲၣ်. 1 ပ့းတရူး အဆၢဒိၣ် 3 အဆၢဖိ 15. 1 ပ့းတရူး အဆၢဒိၣ် 3 အဆၢဖိ 15, ကဲဖးလီၤ. 15. ဒီးပာ်စီဆှံကစၢ်ခရံာ်လၢသုသးကံၢ်ပူၤတက့ၢ်. ဒီးကယဲၢ်ပှၤလၢအသံကွၢ်သုလၢ တၢ်မုၢ်လၢ်အိၣ်လၢသုပူၤအဂ့ၢ်အကျိၤကိးဂၤဒဲးန့ၣ် အိၣ်ကတီၤသုသးထီဘိလၢတၢ်စံးဆၢ, မ့မ့ၢ်လၢတၢ်သူၣ်စူၤသးစူၤဒီးတၢ်ပျံၤတၢ်ဖုးတက့ၢ်. ပာ်စီဆှံမတၤလဲၣ်. ပာ်စီဆှံကစၢ်ယ့ၣ်ၡူးခရံာ်. ပာ်စီဆှံကစၢ်ယ့ၣ်ၡူးခရံာ်. ကဲ, မ့မ့ၢ်လၢစိၤဆၢကတီၢ်ခဲ ပာ်စီဆှံမတၤလဲၣ်. ကဲ, ပာ်စီဆှံဘၣ်အံၤ. ကဲ, သးစီဆှံစံးတၢ်န့ၣ် အကဲမတၤဒ်လဲၣ်. အဝဲန့ၣ်တၢ်သံကွၢ်အိၣ်ထီၣ်ဒီး သးစီဆှံစံးတၢ်န့ၣ် မ့ၢ်မတၤတဂၤအသးလဲၣ်. ကဲ, ဖးကွၢ်လၢ ရိမ့ၤ အဆၢဒိၣ် 8 အဆၢဖိ 9. မ့မ့ၢ်သုဝဲသ့ၣ်အံၤ ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး, သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်. မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤန့ၣ် တမ့ၢ်ဘၣ်ခရံာ်အသးဘၣ်. ကဲ, အဃိန့ၣ် သးစီဆှံစံးတၢ်န့ၣ် မတၤအသးလဲၣ်. ခရံာ်အသး. ယွၤအသး, ခရံာ်အသး, ခံဂၤလီၤ. အဃိန့ၣ် မ့ၢ်တၢ်လၢဘၣ်နၢ်ပၢၢ်, သးစီဆှံစံးတၢ်န့ၣ် မ့ၢ်ကစၢ်ယွၤအသး, ခရံာ်အသး. အဃိသတးန့ၣ် ကစၢ်ယွၤအသးဒီးခရံာ်အသးန့ၣ် နၤဒီးယၤ နန့ၢ်ဘၣ်လံဧါ, တၢ်သံကွၢ်မုၢ်လီၤန့ၣ် ကတဲဒ်လဲၣ်. နၤဒီးယၤနန့ၢ်ဘၣ်လံဧါ, ကစၢ်ယွၤအသးခရံာ်အသး. အိၣ်ခွံဖျၢၣ်, သးတၢ်ဂီၤခွံဖျၢၣ်မးလီၤတဲာ်ဝံၤ. ကဲ, ပှၤလၢန့ၢ်ဘၣ်, ပှၤလၢန့ၢ်ဘၣ်ကစၢ်ယွၤအသးန့ၣ်ဒ်လဲၣ်, ပှၤလၢတန့ၢ်ဘၣ်န့ၣ်ဒ်လဲၣ်, ပကတဲသ့ၣ်ညါ. အဃိန့ၣ်ဒီး ဖးကွၢ်လၢလံာ်ယိၤဟၣ်အဆၢဒိၣ် 20, အဆၢဖိ 21 လၢ 22. အဃိန့ၣ် ပဘျၢထံတဲန့ၣ် တဘၣ်ဆိလၢပန့ၢ်ဘၣ်သးစီဆှံလံ. ဆၢဒိၣ် 20 ဆၢဖိဒ်လဲၣ်, 21, 22. မၤသးဒ်န့ၣ်ဒီး ယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. မ်ယပၢ်မၢလီၤ, ဒ်ယပၢ်မၢလီၤယၤအသိးန့ၣ် ယမၢလီၤသုစ့ၢ်ကီးလီၤ. စံးတၢ်န့ၣ်တဖၣ်ဝံၤဒီး သးသဖိထီၣ်လၢအလိၤ, ဒီးစံးဘၣ်အီၤ, ဒိးန့ၢ်သးစီဆှံတက့ၢ်. တဲဒၣ်ပှၤ ဒိးန့ၢ်သးစီဆှံတက့ၢ်. အဃိန့ၣ် နဒိးန့ၢ်ဒံးဧါ, ပသံကွၢ်ပသး, နမ့ၢ်ဒိးန့ၢ်အဃိန့ၣ် တၢ်ကမၤသးဒီးနၤဒ်လဲၣ်. နမၤတံာ် မိၢ်, မ့ၢ်တဲယၤလဲၣ်. တၢ်စီဆှံန့ၣ် တၢ်ကမၤသးလၢနကသူၣ်ဝံသးစ့ၤကစၢ်အကလုၢ်ကထါ, တခါမး, တခါကျါမး. ကဲ, ဖးကွၢ်လၢ လံာ်လူၤကၣ်အဆၢဒိၣ် 12 အဆၢဖိ 12. လူၤကၣ် 12 အဆၢဖိ 12. 12 ဆၢဖိ 12, 12, 12, 12, အဂ့ၢ်ဒ်အံၤ, သုဂ့ၤကတိၤတၢ်ဒ်လဲၣ်ဒ်လဲၣ်န့ၣ် တၢ်စီဆှံကဒုးနဲၣ်သုတဘျီဃီဖဲန့ၣ်လီၤ. အဝဲန့ၣ် နမ့ၢ်ဒိးန့ၢ်ဘၣ်သးစီဆှံန့ၣ် သးစီဆှံကသိၣ်လိနၤ, ကတဲဘၣ်နၤ, နဘၣ်ကတိၤတၢ်ဒ်လဲၣ်, နဘၣ်တဲတၢ်ဒ်လဲၣ်. ဘၣ်မနုၤလဲၣ်, ပှၤဘါယွၤန့ၣ်အိၣ်ခံဖုဒီး, နမ့မ့ၢ်ပှၤဘါယွၤန့ၣ် နဘၣ်အိၣ်ဒၣ်ပှၤခံဖုဒီး, တၢတဖုန့ၣ် ပကဲထီၣ်တ့ၢ်လံ, ဘါယွၤဒီးပကဲထီၣ်ခရံာ်ဖိအဃိသတးန့ၣ် ပဘၣ်ကတိၤတၢ်ဒ်လဲၣ်, ဘၣ်ကတိၤတၢ်ဒ်လဲၣ်. လံာ်မးသဲအဆၢဒိၣ် 5 အဆၢဖိ 37 တဲဖးဘၣ်. မ့ၢ် မ်သုကတိၤတၢ်လၢအမ့ၢ်, မ့ၢ်, တမ့ၢ်ဘၣ်, တမ့ၢ်ဘၣ်န့ၣ် တက့ၢ်. တက့ၢ်. တၢ်အါန့ၢ်အန့ၣ်တဖၣ်ဟဲလၢတၢ်အၢတၢ်သီအပူၤလီၤ. မ့ၢ်အဘၣ်, မ့ၢ်တဘၣ်တဲနီၤ, မ့ၢ်တဘၣ်တဲဟီ, တလိၣ်အါနၢ်ဘၣ်. ဘၣ်ဟ့ၣ်ခီလၢသနာ်က့ ဟ့ၣ်ခီဘၣ်လၢလံာ်စီဆှံပူၤလီၤ. တတဲလၢတၢ်ချၢဘၣ်. အဃိန့ၣ် ယဲယတဲဘၣ်လၢလံာ်စီဆှံပူၤလီၤ. အဃိန့ၣ် အဝဲအံၤန့ၣ် ပဝဲဒၣ်သ့ၣ်တဖၣ်လၢ ပမ့ၢ်ပှၤလၢအကဲထီၣ် ပှၤဘါယွၤခရံာ်ဖိပျံၤလၢပှၤသ့ၣ်တဖၣ် ဘၣ်ကတိၤတၢ်လၢအမ့ၢ်ဒီးလၢမ့ၢ် မ့ၢ်လံာ်တဘူၣ်ဘၣ် တၢ်ချၢနစူၢ်လံာ်တဘူၣ်ဘၣ်. ပကတဲဒိတၢ်စဲဘူး, ယတဲအီၤ, အဝဲဆါကဆီမီၢ်အိၣ်လီၤ, ယတဲန့ၣ်, တဲန့ၣ်လိၣ်, ပှၤ, ယလိၣ်ဘၣ်က့ တသ့ဒၣ်, အက့အိၣ်နီတဘ့ၣ်ဧါ, တဲမၤကနၢၤ ဆါကဆီန့ၣ် ကအိၣ်ဒံးဧါ, တအိၣ်လၢၤဘၣ်, ယတဲမ့ၢ်အီၤယၤအံၤ, ယဃ့လိၣ်ဘၣ်နစ့န့ၣ် တမ့ၢ်ယကဃ့ဒီးယၤ, ဃ့တစိၤလီၤ. ဘၣ်မနုၤန့ၣ် ယနာ်ပှၤကဆါကဆီတဘ့ၣ်န့ၣ် ယစ့တပှဲၤလၢၤဘၣ်, ပှၤကနၣ် ဒိၣ်, တဲဘၣ်ထံၣ် ပကလဲၤခံဂၤ, ဟ့ၣ်နတစ့, စ့တအိၣ်ဒီးခဲဘၣ် နစ့အိၣ်ကလဲၣ်, ပတဲလၢဘူၣ်ဂၤတဲ, မ့ၢ်တဲတန့ၢ်ဘၣ်လၢၤဘၣ်တဲ, အဃိန့ၣ် အဝဲအံၤန့ၣ် ပမ့ၢ်ဘၣ်တဲ, ဘၣ်ဃးဒီး ပဝဲဒၣ်သ့ၣ်တဖၣ် ဘၣ်တဲလၢအမ့ၢ်, ဘၣ်မနုၤလၢသ့ၣ်ညါဒ် ပှၤကညီလၢကစၢ်ကျါန့ၣ် မ့ၢ်ပှၤယိၤ ပှၤတီ ပှၤသူ ပှၤပိာ် ပှၤတဒူၣ် ပှၤတလီ ပှၤတအီၣ်ကဒုဘၣ်. အဃိန့ၣ် ကစၢ်ကျါမးတယိၤလၢၤဘၣ်. အဃိန့ၣ် မ့မ့ၢ်လၢဝဲဘၣ်ဒုး အယိၤဒုးအိၣ်လၢ တဲဘၣ်တၢ်သီလီၤ. အဃိန့ၣ် အဝဲဘၣ်တၢ်လၢဘၣ်သ့ၣ်ညါ. အဃိသတးန့ၣ် ခံဘီတဘီ ပှၤလၢအမၤတၢ်သးခုကစီၣ် ပှၤလၢအမၤကစၢ်ယွၤတၢ်မၤ, ပှၤလၢအတဲထူယွၤတၢ်, ဘၣ်ကတိၤတၢ်ဘၣ်တဲတၢ်ဒ်လဲၣ်. ကဲ, ဖးကွၢ်လၢ 1 ပ့းတရူး အဆၢဒိၣ် 4 အဆၢဖိ 11, ဆၢဖိ 11. ပှၤတဂၤဂၤမ့ၢ်ကတိၤတၢ်ဒီး မ်အကတိၤတၢ်ဒ်ယွၤအကလုၢ်အသိးန့ၣ်တက့ၢ်. ပှၤတဂၤဂၤမ့ၢ်အံးက့ၤကွၢ်က့ၤတၢ်ဒီး မ်အမၤဒ်ယွၤဟ့ၣ်လီၤအဂံၢ်အဘါအသိး, ဒ်သိးယွၤကဘၣ်တၢ်လၤကပီၤလၢတၢ်ခဲလၢာ်အပူၤလၢယ့ၣ်ၡူးခရံာ်အဃိတက့ၢ်. တၢ်လၤကပီၤဒီးတၢ်စိတၢ်ကမီၤန့ၣ် မ့ၢ်အဝဲဒၣ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. မ့ၢ်, ဘၣ်ကတိၤတၢ်ဒ်လဲၣ်, ဘၣ်တဲတၢ်ဒ်လဲၣ်. ဒ်လံာ်စီဆှံအိၣ်ဝဲကွဲးတၢ်အသိး နဘၣ်တဲဒ်လံာ်စီဆှံတၢ်ကွဲးအသိး. အဃိန့ၣ် အဝဲအံၤန့ၣ် ပတဘၣ်တဲအါထီၣ်လံာ်စီဆှံတၢ်အသိးဘၣ်. ပတဘၣ်တဲစးထီၣ်လံာ်စီဆှံတၢ်အသိးဘၣ်. နမ့ၢ်ဖးလံာ်စီဆှံန့ၣ်ဒီး ဒ်နၢ်ပၢၢ်အသိးန့ၣ် နဘၣ်သ့, ဒ်နၢ်ပၢၢ်အသိး. ကဲ ဖးကွၢ်လၢ နဃ့မယၤ အဆၢဒိၣ် 8 အဆၢဖိ 8, တဲဒ်လဲၣ်, အဆၢဖိ 8, အဆၢဒိၣ် 8 အဆၢဖိ 8. ဘၣ်လံာ်စီဆှံလီၢ်လံၤခါ ယမ့ၢ်ဃုဘၣ်ကိး ယမ့ၢ်အသီဃုဘၣ်ညီ. ကဲ ဒီးအဝဲသ့ၣ်တဖၣ်ဖးလံာ်န့ၣ် လၢယွၤအတၢ်သိၣ်တၢ်သီအပူၤ လီၤတံၢ်လီၤဆဲး, ဒီးဟ့ၣ်ဝဲအခီပညီ, ဒီးဒုးနၢ်ပၢၢ်ပှၤလၢတၢ် ပှၤ အခီပညီ ဒီးဒုးနၢ်ပၢၢ်ပှၤလၢတၢ်လၢအဖးဝဲလီၤ. ဒုးနၢ်ပၢၢ်ပှၤလၢတၢ်လၢအဖးဝဲ. ကဲဖးကွၢ်လၢ 12 ဒီး အဆၢဖိ 12. ဒီးပှၤဂီၢ်မုၢ်ခဲလၢာ်လဲၤဝဲဒ်သိးအကိးအတၢ်, ဒီးအီတၢ်, ဒီးဟ့ၣ်ယုၢ်အဂီၢ်တဖၣ်, ဒီးမၤတၢ်သူၣ်ခုသးခုဖးဒိၣ်လီၤ. န့ၣ်အနုာ်ပၢၢ်အနၢ်ပၢၢ်တၢ် အတၢ်ကတိၤလၢပှၤဘိးဘၣ်သ့ၣ်ညါအီၤအဃိလီၤ. အဃိန့ၣ် နလဲၤဘါယွၤန့ၣ် ပှၤတဲနၤလံာ်စီဆှံအတၢ်မ့ၢ်တၢ်တီ နကနၣ်မ့ၢ်ဘၣ် နလဲၤဘါမုာ်ယဲၢ်. ပှၤတဲလီၤလံာ်စီဆှံတဆၢဟးတဲကွံာ်တဲပှၤန့ၣ်, တၢ်မံခ့ထီၣ်လၢနမံခ့လီၤ. မုၣ်ကီၤလံၢ်အံၤန့ၣ် ပှၤထဲနကမံခ့ကျဲလီၤ. အဃိန့ၣ်ဒီး အဝဲအံၤန့ၣ် တၢ်လၢပကြၢးပာ်သူၣ်ပာ်သး, မုၣ်ကီၤလံၢ်န့ၣ်တၢ်ဂ့ၤအိၣ်ဧါ. မုၣ်ကီၤလံၢ်တၢ်ဂ့ၤအိၣ်ဧါ. မုၣ်ကီၤလံၢ်တၢ်ဂ့ၤအိၣ်, အတၢ်ဂ့ၤဒိၣ်ဒၣ်မနုၤလဲၣ်. ကဲ, 1 ပ့းတရူး အဆၢဒိၣ် 5 အဆၢဖိ 8. 1 ပ့းတရူး အဆၢဒိၣ် 5 အဆၢဖိ 8. ကိးသုသးတက့ၢ်, ကိးသုသးတက့ၢ်, ဆိးကီးတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုာ်ပှၤလၢအကယူၢ်လီၤဝံၤလီၤ. အဃိန့ၣ်ဒီး မုၣ်ကီၤလံၢ်တမံခ့ဘၣ် အတၢ်ဂ့ၤလီၤ. အဃိန့ၣ်နဘၣ်သ့ၣ်ညါ, နဲပှၤကညီနမံခ့ဆူၣ်, မ့ၢ်မုၣ်ကီၤလံၢ်တမံခ့ဘၣ်, ဘၣ်ဘၣ်ပှၤလဲၤဘါယွၤန့ၣ် တၢ်မ့ၢ်အန့ၣ်သးန့ၣ် တထံၣ်ဃီန့ၣ် အဝဲဆ့ၣ်နီၤလၢပှၤမဲာ်ဖံးခိၣ်န့ၣ် မံခ့လံ, မ့ၢ်ဧါ. တဘၣ်ခဲန့ၣ် တထံၣ်ဃီန့ၣ် ဒ်စံၣ်ဃ့ဖိသၣ်လၢတၢ်မဲာ်ညါန့ၣ်, နဖိသၣ်နဃ့ကၢတထံၣ်စီၤလီၤဖိသၣ်က့ တနၢ်ပှၤလံ အဃိန့ၣ် မုၣ်ကီၤလံၢ်မၤတၢ်ဂ့ၤ, ကွၢ်လၢနကမံခ့လီၤ, နမ့ၢ်မံခ့ဒုး အဝဲကွဲးလီၤ. ကနၣ်သ့, ကဲသးသံကွၢ်ဝဲ, ကဲ, ဖဲပာ်တီၢ်ဖဲန့ၣ်စဲးဝဲသံကွၢ်, ပှၤထံၣ်, ဖဲတၢ်သးသံကွၢ် နၢ်ပၢၢ်လၢာ်လံ, တသံကွၢ်နၢ်ပၢၢ်လၢာ်လံ, တသံကွၢ်နၢ်ပၢၢ်လၢာ်လံ, မ့ၢ်ကလၢခံတလီၤသးမုာ်လံ အဃိန့ၣ် ခဲအံၤန့ၣ် အိၣ်နံၣ်ပှဲၤဆၢလဲၣ်, ဒီဒူၣ်လံဒီးတၢ်အံၤ, တၢ်အံၤ, မၤအါဝဲသုနၢ်, မၤဘၣ်ယၤသုကဘၣ်ယၤ, ပှဲၤနီၣ်ခါ တၢ်လီၤ တပှဲၤလီၤဘျီဒီးသးသ့နီၣ်, က့ၤဘျီဒီးသးသ့နီၣ်, ကဲ, အဃိန့ၣ် တၢ်လၢဘၣ်သ့ၣ်ညါ, သ့ၣ်နီၣ်ဖးပဲာ်ဖး, အဆၢကတီၢ်ခဲအံၤန့ၣ်, ဒ်သိး ပဝဲဒၣ်သ့ၣ်တဖၣ်, ကဲဖးဆိပှၤဖဲ လံာ် 2 တံၤမသ့း အဆၢဒိၣ် 2 အဆၢဖိ 15 န့ၣ်တဲယၤ, 2 တံၤမသ့း အဆၢဒိၣ် 2 အဆၢဖိ 5, 15. ကျဲးစၢးကဲထီၣ်ပှၤလၢဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီ အကလုၢ်ကထါ အဆၢကတီၢ်လိၤလိၤန့ၣ်တက့ၢ်. ပဘၣ်မ့ၢ်ပှၤလၢသ့ၣ်နီၣ်ဖး ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ အဆၢကတီၢ်တီၤလိၤလိၤ. အဃိသတးန့ၣ် နမ့ၢ်ဖးကွၢ်လၢလံာ် မၤတၢ်အဆၢဒိၣ် 17 အဆၢဖိ 11 န့ၣ် တဲဝဲဒ်လဲၣ်. အဆၢဖိ 11. 11. ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်ဒီး တူၢ်လိာ်တၢ်ကလုၢ်ကထါလၢအသူၣ်ဆူၣ်အသးဆူၣ်ဒီး တၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်လဲၣ်န့ၣ် ဃုကွၢ်တၢ်ကွဲးအသးထံထံဆးဆး ဒ်ဒ်ဒ်န့ၣ်လီၤ. ဃုကွၢ်တၢ်ကွဲးအသး ထံထံဆးဆး သ့တနံၤ. အဃိသတးန့ၣ် ပဝဲဒၣ်သ့ၣ်တဖၣ်န့ၣ် ပတဃုကွၢ်တၢ်ကွဲးအသး. အဃိန့ၣ်ဒီး ဒ်ပှၤသရၣ်ဝဲန့ၣ်တဲဟီတရါ နဲနလဲၤ ဟီပိာ်ခံဒံး အဝဲန့ၣ်တဘၣ်ဘၣ်. ဘၣ်မနုၤလၢတဘၣ်လဲၣ်န့ၣ် တၢ်ဖးကွၢ်လၢလံာ်မးသဲ အဆၢဒိၣ် 15 အဆၢဖိ 14 တဲယၤလဲၣ်. 15 အဆၢဖိ 14. ယအိၣ်ဒၣ်, မ့ၢ် ကအိၣ်ဒၣ်ဝဲတက့ၢ်. မ့ၢ်ပှၤမဲာ်ဘျီၣ်လၢအဒုးနဲၣ်ကျဲလၢပှၤမဲာ်ဘျီၣ်လီၤ. ဒီးပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး ကလီၤတဲာ်လၢတၢ်ပူၤခဲလၢာ်လီၤ. ခံဂၤလၢာ်လီၤ. အဃိန့ၣ် အဝဲန့ၣ် နဘၣ်သ့ၣ်နီၣ်ဖး နခးပှၤလၢကျိတထံၣ်န့ၣ် ကသံဝဲလဲၣ်. တဂၤလီၤ. နဟီလီၤတရါတထံၣ်ဃီန့ၣ် လၢ မ့ၢ်ကမၣ်ရမၤကလီၤ လၢကၠီ. အဃိန့ၣ် အဝဲန့ၣ် မ့ၢ်တၢ်လၢဘၣ်ပာ်သးဘၣ်သး. ကဲဖးကွၢ်ဖဲလံာ် ထါစံးထီၣ်ပတြၢၤ အဆၢဒိၣ် 1 အဆၢဖိ 2 န့ၣ်တဲယၤလဲၣ်. ပှၤလၢတဆၢထၢၣ်ဘၣ်လၢပှၤမၤတၢ်ဒဲးဘးကျဲ ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်လၢမုၢ်ဆါဆဲးလၢမုၢ်နၤလီၤ. ယွၤအတၢ်သိၣ်တၢ်သီန့ၣ် ဆိကမိၣ်လၢမုၢ်ဆါဆဲးလၢမုၢ်နၤ. နမ့ၢ်တဆိကမိၣ်န့ၣ် ကစၢ်ယွၤအတၢ်ကလုၢ်ကထါတၢ်မ့ၢ်တၢ်တီန့ၣ် နမ့ၢ်တဆိကမိၣ်လၢမုၢ်ဆါဆဲးလၢမုၢ်နၤန့ၣ် နတသ့ၣ်ညါဘၣ်. အဃိန့ၣ် အဝဲအံၤန့ၣ် မ့ၢ်တၢ်လၢအိၣ်ဒီးပတၢ်အဲၣ်ဘၣ်. ကဲတၢ်သံကွၢ်ဝဲဖဲန့ၣ် မ့ၢ်တအိၣ်ဒီးပကက့ၤထီၣ်ဒီးလၢအသီသဝီဒီး အိၣ်ဧါ, မ့ၢ်အိၣ်ဧါ, ယဲကဲ, ဘၣ်မနုၤမ့ၢ်အိၣ်န့ၣ် မုၢ်ကပတဲဝံၤလံ, လၢလံာ် 1 ပ့းတရူး အဆၢဒိၣ် 1 ပ့းတရူး အဆၢဒိၣ် 3 အဆၢဖိ 15 န့ၣ် တဲဒ်လဲၣ်. ပှၤမ့ၢ်သံကွၢ်တၢ်န့ၣ် ဘၣ်မၤဒ်လဲၣ်. ဘၣ်အိၣ်ကတဲာ်ကတီၤသး, ဘၣ်အိၣ်ကတဲာ်ကတီၤသးလၢစံးဆၢ ယဲယအိၣ်ကတဲာ်ကတီၤသးလံ, လၢသုကသံကွၢ်ယၤ, သုတသံကွၢ်ယၤဘၣ်. အဃိန့ၣ် ဘၣ်လဲၤဆူညါလၢယနာ်လၢသုနၢ်ပၢၢ်အဃိန့ၣ်, ယမ့ၢ်ဟဲလၢခံဒီး သုတဲဘၣ်လီၤလဲၣ်. ကဲ, ခီဖုပကတဲဖဲ မၤတၢ်ဆၢ 17 အဆၢဖိ 11 တခါန့ၣ်, အကဲ, ဒီးပှၤတဖၣ်န့ၣ်အသးဂ့ၤန့ၢ်ပှၤသ့းစၤလနံဖိတက့ၢ်, ဒီးတူၢ်လိာ်တၢ်ကလုၢ်ကထါ လၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်လဲၣ်န့ၣ် ဃုကွၢ်တၢ်ကွဲးအသးထံထံဆးဆးသ့သ့တနံၤလီၤ. အဝဲန့ၣ် ဖဲအံၤန့ၣ် မ့ၢ်ဘၣ်တဲဒ်သိးခဲအံၤနၤန့ၣ်, တဟဲလၢတထံၣ်ဝဲလၢနသူၣ်ဆူၣ်သးဂဲၤလၢနဟဲ, ကနၣ်လံာ်စီဆှံ ကသိၣ်လိတၢ်, ဒီးတဘျီဃီစ့ၢ်ကီး တၢ်ကွဲးဝဲဘၣ်တဘၣ်, နသံကွၢ်, နသံကွၢ်ပှၤ, နသံကွၢ်ပှၤဒီးနဃုနၢ်ပၢၢ် ထံထံဆးဆး, တမ့ၢ်လၢပှၤတဲကါအံၤဒီး နဘၣ်နာ်ကါန့ၣ်, တၢ်ဆၢကတီၢ်ခဲအံၤ လၢပှၤတဲကါန့ၣ်ဒီး အဝဲပတဲဘီၣ်ပှၤခံ, အဃိန့ၣ် ကနၣ်ကမၣ်အါလီၤအါလီၤ, အဃိန့ၣ် ထီဘိယဲအံၤတဲ, ယတဲလၢလံာ်စီဆှံပူၤ, အဘူးကတၢၢ်ခဲအံၤန့ၣ် လၢပဝဲဒၣ်သ့ၣ်တဖၣ်, တၢ်လၢ တၢ်ကတိၤလၢအကမၣ် လၢပှၤအါဂၤနၢ်ဟူဘၣ်ဝဲန့ၣ် အဘူးကတၢၢ်လၢပဝဲဒၣ်သ့ၣ်တဖၣ်လၢပကဲပာ်စၢၤသရၣ်တဖၣ် လၢတၢ်ဆိၣ်ဂ့ၤပျၢ်တၢ်န့ၣ် လၢလံာ် ယူဒၤအဆၢဒိၣ် 8 ဆၢ, ယူဒၤ 1:25 န့ၣ် တၢ်ဖးဘၣ် တဲယၤ တၢ်ဆိၣ်ဂ့ၤ ယူဒၤ 8 ဆၢလၢ ယူဒၤတၢ်လီၣ်ဖျါ 25 အဆၢဖိ 25 ယွၤတဂၤဃီ, ပက့ၤအီၣ်က့ၤပှၤလၢပကစၢ်ယ့ၣ်ၡူးခရံာ်တဂၤအဃိန့ၣ်, တၢ်လၤကပီၤ, တၢ်ကဟုကညီၤ, တၢ်ဂံၢ်ဆူၣ်ဘါဆူၣ်, တၢ်စိတၢ်ကမီၤ, မ်အအိၣ်ဒီး, မ်အအိၣ်လၢအလိၤလၢတၢ်စိခီၣ်ထံး, ဒီးခဲကနံၣ်အံၤ, ဒီးကယဲၢ်အစုာ်စိၤအဃၣ်ဃၣ်ခဲလၢာ်တက့ၢ်. အၤမ့ၣ်. ကဲ သးစီဆှံပာ်ပျံၤ ယွၤတဂၤဃီ, ပှၤအုၣ်က့ၤခီၣ်က့ၤပှၤဒီးပကစၢ်ယ့ၣ်ၡူးခရံာ်တဂၤအဃိန့ၣ်, သးစီဆှံပာ်ဒီး, တၢ်လၤကပီၤ, တၢ်ကဟုကညီၤ, တၢ်ဂံၢ်ဆူၣ်ဘါဆူၣ်, တၢ်စိတၢ်ကမီၤ, မ်အအိၣ်လၢအလိၤလၢတၢ်စိအခီၣ်ထံးဒီးခဲကနံၣ်အံၤ, ဒီးကယဲၢ်အစိၤအဃၣ်ခဲလၢာ်တက့ၢ်. ကဲ ယွၤပှဲၤဒ်လဲၣ်ဖဲန့ၣ်, ယွၤတဂၤဃီ, ကစၢ်ယ့ၣ်ၡူးခရံာ်ပှဲၤဒ်လဲၣ်, သးစီဆှံအိၣ်ဘၣ်, သးစီဆှံတအိၣ်ဘၣ်, တအိၣ်ဘၣ်န့ၣ်လၢမနုၤအဃိလဲၣ်, တၢ်သံကွၢ်အိၣ်ထီၣ်အံၤ တမ့ၢ်သးစီဆှံအစိၤဘၣ်မး, ကစၢ်ယ့ၣ်ၡူးခရံာ်က့ၤထီၣ်ဒံးဘၣ်အဃိန့ၣ်, ဘၣ်သ့ၣ်ညါ, တမ့ၢ်လၢကစၢ်ယ့ၣ်ၡူးခရံာ်က့ၤထီၣ်ဒံးလၢအပၢ်အိၣ်ဒံးဘၣ်. အဃိန့ၣ် သးစီဆှံတဟဲလီၤလံ. ကဲ, လၢတၢ်န့ၣ်အဃိသတးန့ၣ်, လၢစီၤပီလူးသိၣ်လိက့ၤပှၤန့ၣ် 2 ကရံၣ်သူး အဆၢဒိၣ် 13 အဆၢဖိ 14, တၢ်ဖးကွၢ် ဖုကဲကု, ယသံကွၢ်တၢ်တသ့နီၤ. သံကွၢ်, ကဲ, ခီဘၣ်စၢ်, ကဲ, သံကွၢ်. အိၣ်ယဲ ယတၢ်သံကွၢ်န့ၣ် အတၢ်ခီဖျိ အဝဲဒၣ်လံာ်စီဆှံဆၢဒုးအရ့ဒိၣ်ခဲလၢာ် နာ်က့တၢ်လၢအရ့ဒိၣ်အဘၣ်ဃးလၢအဝဲ တၢ်ဘျၢထံသ့ၣ်မ့ၢ်နီၤ, ယကသံကွၢ်ဘၣ်စၢ်, okay. ပကဲပှၤကညီတဂၤနီၤ, ဘီဒုန့ၣ် ပအိၣ် living together, okay နီၤ, ယကဟဲဒိ အိၣ် living together လံအီၤ, okay ကစၢ်, အဝဲ နၢ်ဟူဘၣ်ကစၢ်အကလုၢ်ကထါဒီး အဝဲဘၣ်သးပီၢ်ယၢ်လီၤက့ၤသးဘီ ဘျၢက့ၤထံ, okay နီၤ, ဘျၢက့ၤထံ, ဘျၢက့ၤထံဝံၤဒီး က့ၤအိၣ်က့ၤ living together ဒီးန့ၣ် အကဲထီၣ်က့ၤမနုၤလဲၣ်န့ၣ်. ကဲ ပကတဲ လၢခံစဲးနီၤ, ပာ်ပနီၣ်ဒုးတၢ်နီၤယၤဂ့ၤ, ယကတဲဘၣ်နၤလၢလီၢ်ခံ, ယန့ၣ် အဆဲးတတုၤဘၣ်န့ၣ်, တတုၤဘၣ်, မုၢ်ကပတဲလဲၣ်, 2 ကရံၣ်သူး 13 အဆၢဖိ 14. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးယွၤအတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်န့ၣ် မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. သးစီဆှံပာ်, ဒီးကစၢ်ယ့ၣ်ၡူးခရံာ်ပာ်, ကစၢ်ယွၤပာ်, အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢဘၣ်သ့ၣ်ညါ, နမၤအါထီၣ်သ့, ဘၣ်ဆၣ်ဒီးသၢဂၤတဂၤဃီဒုး လံာ်စီဆှံပူၤအိၣ်ဧါ. အိၣ်ဘၣ်. အဝဲန့ၣ်ရှဲရှဲလီၤ ယဲယအဲၣ်ဒိးတဲ, ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢပဝဲဒၣ်သ့ၣ်တဖၣ်လၢပဘျၢထံ, လံာ်ယိၤ, လံာ်မးသဲအဆၢဒိၣ် 28 အဆၢဖိ ဖးဖဲ 19, 20 နီၤ. ယံာ်ယံာ်ဒီး ကုၢ်တဖၣ်န့ၣ် အကစၢ်ဟဲက့ၤဒီး ဟံးန့ၢ်က့ၤအမံၤ. မးသဲ 28. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤဂုၤတဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျီအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၤန့ၢ်ကယဲၢ်တၢ်လၢယမၤလီၤတ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. အဃိန့ၣ် ဘၣ်ဘျၢလၢပၢ် ဖိခွါ သးစီဆှံအမံၤ, မ့ၢ်ဝံၤန့ၣ် ဘၣ်သိၣ်လိသီလိအီၤ, ကက့ၤထီၣ်လၢနတီၤလီၤ. အဃိန့ၣ် အဝဲအံၤန့ၣ်တၢ်လၢဘၣ်သ့ၣ်ညါ, အဃိန့ၣ်ဒီး ဒ်လဲၣ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢ ပှၤလၢအကဲပှၤဘါယွၤန့ၣ် အတၢ်မုၢ်လၢ်အခိၣ်သ့ၣ်မနုၤလဲၣ်. ဟဲထီၣ်လံ. ပတၢ် ပကဲထီၣ်ပှၤဘါယွၤန့ၣ် ပတၢ်မုၢ်လၢ်အခိၣ်သ့ၣ်မနုၤလဲၣ်. နစံးဆၢယတၢ်သံကွၢ်လီၤ ဖု. ယတတဲနတၢ်သံကွၢ်န့ၣ် ယတဲပျးလၢဘၣ်ဃးဒီး တၢ်ဘျၢထံအဂ့ၢ်န့ၣ်, ပကဲထီၣ်ပှၤခရံာ်ဖိပှၤဘါယွၤ, ဝဲပကဲလၢဘျၢထံလံ. အဃိန့ၣ် ပတၢ်မုၢ်လၢ်အခိၣ်သ့ၣ်န့ၣ်မနုၤလဲၣ်. ပအဲၣ်ဒိးက့ၤ, ပအဲၣ်ဒိးက့ၤ, ပအဲၣ်ဒိးက့ၤထီၣ်လၢမူခိၣ်, ပအဲၣ်ဒိးအိၣ်ဒီးကစၢ်ယွၤ. တၢ်မုၢ်လၢ်အခိၣ်သ့ၣ်န့ၣ် တၢ်အုၣ်က့ၤခီၣ်က့ၤလီၤ. တၢ်အုၣ်က့ၤခီၣ်က့ၤလီၤ. အဃိသတးဒီးန့ၣ် လၢတၢ်အုၣ်က့ၤခီၣ်က့ၤအဃိသတးဒီး လၢစီၤမိၤၡ့အစိၤန့ၣ် ပှၤကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ဘၣ်မၤဒ်လဲၣ်. ကိးရ့ မၤလၢလိၤ မၤတန့ၢ် ကဲ ဖးကွၢ်လၢလံာ်မၤတၢ် 15 အဆၢဖိ 1 န့ၣ် တဲဝဲဒ်လဲၣ်. ကနၣ်ကွၢ်နီၤ, အဝဲမ့ၢ်တၢ်လၢပကြၢးတိၢ်န့ၢ်တဂၤ, ဘၣ်ဃးဒီးတၢ်ဂ့ၢ်တခါအံၤ, 15 အဆၢဖိ 1 န့ၣ် ဒီးပှၤဟဲလီၤတနီၤနီၤလၢကီၢ်ယူဒၤ, ဒီးသိၣ်က့ၤသီက့ၤ ဒီပုၢ်ဝဲၢ်လၢသု လၢသုမ့ၢ်တဒိးဘၣ်တၢ်ကူးတရံးဒ်စီၤမိၤၡ့အလုၢ်အလၢ်အသိးဘၣ်ဒီး, သုတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်လီၤ. လၢပကတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ဘၣ်မၤဒ်လဲၣ်. ဘၣ်ကူးတရံး, ဘၣ်ကူးတရံးန့ၣ် ဘၣ်ကူးတရံးလၢတၢ်လီၢ်ဖျဲၣ် စီၤမိၤၡ့ကူးတရံး, ကူးတရံးလၢဒံၣ်ဘိ, ဘၣ်ကူးတရံးဖဲလဲၣ်, ဒံၣ်ဘိ, ဘၣ်ကူးတရံးဖဲလဲၣ်န့ၣ် ဖးကွၢ်လၢလံာ်ယိၤဟၣ်အဆၢဒိၣ် 2 လၢခဲအံၤန့ၣ် ဘၣ်ကူးတရံးလၢ 23, စီၤပီလူးတဲဘၣ်ကူးတရံးလၢသး, ယိၤဟၣ်အဆၢဒိၣ် လၢတၢ်သိၣ်တၢ်သီစိၤ ဘၣ်ကူးတရံးလၢန့ၣ်, 7:37, ဒီးလၢဘူၣ်အကတၢၢ်တနံၤဖးဒိၣ်န့ၣ် ယ့ၣ်ၡူးဆၢထၢၣ်ဒီး တမ့ၢ်ဘၣ်, တမ့ၢ်ဘၣ်, လၢအန့ၣ်, လၢ 23, ဆၢဖိ 23, ဒ်သိးတၢ်သုတလုၢ်သ့ၣ်ခါပသး တမ့ၢ်ဘၣ်, ယိၤဟၣ်အဆၢဒိၣ် 7 အဆၢဖိ 23, ယိၤဟၣ်အဆၢဒိၣ် 7, ယိၤဟၣ်ဆၢဒိၣ် 7 ဆၢဖိ 23, 23, 23 န့ၣ် ဒ်သိးတၢ်သုတလုၢ်သ့ၣ်ခါပသး စီၤမိၤၡ့အတၢ်မၤလိာ်တဂ့ၤဒီး, ပှၤမ့ၢ်ဒိးတၢ်ကူးတရံးလၢအိၣ်ဘှံးအနံၤဒီး, ယဲဒၣ်အံၤ လၢယမၤဘျါက့ၤပှၤဒီဂၤညါလၢအိၣ်ဘှံးအနံၤဒီး, သုသးဒိၣ်ထီၣ်ယၤ ကဲ, ပှၤဒိးတၢ်ကူးတရံးန့ၣ် ဘၣ်ဒိးဝဲလၢမုၢ်ပှဲၤနံၤလဲၣ်, အိၣ်ဘှံးနံၤ. အခဲအံၤ ပှၤဒိးတၢ်ကူးတရံးအိၣ်ယဲၢ်ဘၣ်ဒီးကူးတရံးန့ၢ်အီၤတက့ၢ်, လၢပှၤ လၢတၢ်လၢလၢသရိာ်ပူၤန့ၣ်, အဲၣ်ဒိးလၢပှၤထံၣ်, မူဧါ တဂၤဂၤအိၣ်ဧါ, ကဲ, လၢပှၤပိာ်မုၣ်ကူးတရံးသးဒ်လီၤ, အဝဲန့ၣ် တၢ်ဝဲန့ၣ် တၢ်လၢပဘၣ်သ့ၣ်ညါ, တၢ်သံကွၢ်အိၣ်ထီၣ်, ဘၣ်မနုၤန့ၣ် ယဲပှၤသံကွၢ်ယၤ တၢ်ရၢန့ၣ်, ပှၤသံကွၢ်ယၤဘူး, ယဲယတဲဘူး, တဲလၢလံာ်စီဆှံပူၤလီၤ, လၢကံကးထံး, ဖးကွၢ်လၢလံာ် 5 မိၤၡ့ 15, 5 မိၤၡ့ 15, အဆၢဖိ 16, 17 န့ၣ် တနံၣ်အတီၢ်ပူၤန့ၣ် ကယဲၢ်နဖိခွါဘၣ်အိၣ်ဖျါထီၣ်သၢဘျီ, 5 မိၤၡ့ 15, ဆၢဖိ 16, 17, ဒီးအဝဲဒၣ်မ့ၢ်စံးဘၣ်နၤ, ယတဟးထီၣ်ကွံာ်ဒီးနၤဘၣ်, အဂ့ၢ်ဒ်အံၤ, အဲၣ်နၤဒီးနပှၤဟံၣ်ဖိလီၤ. အဂ့ၢ်ဒ်အံၤ, လၢအအိၣ်ဒီးနၤန့ၣ် တၢ်ဂ့ၤအိၣ်ဒီးအီၤလီၤ. တၢ်ကမၤသးလၢနဘၣ်ဟံးန့ၢ်ထးလူဒီး လူဖျိအနၢ် လၢကျဲးစၢးထူၣ်လိာ်အီၤ, ဒီးကျဲးစၢး, ဒီးကကဲထီၣ်နကုၢ်နပှၤတစိၤဒၣ်အီၤလီၤ. ဒီးနကုၢ်ပိာ်မုၣ်န့ၣ် နဘၣ်မၤအီၤဒ်န့ၣ်အသိးလီၤ. ကဲ, အဝဲတခါအံၤဒုး သုနၢ်ပၢၢ်ဧါ, မ့ၢ်တနၢ်ပၢၢ်ဒီး ပကမၢဖံယူတဲစဲး, ဖံယူကတဲ, ကရှဲစဲး, ဖံယူကတဲန့ၣ် ကကိညၣ်စဲးဧါ. ရၢၵ်ၣ်, ဖံယူညိၣ်လၢနၤဒီး, တဲဝဲ, ဘၣ်ထးလူဘၣ်. အဃိန့ၣ် နဘၣ်ဃုနၢ်ပၢၢ် ထးလူတခါ, ဘၣ်လူဖျိလၢအနၢ်ပၢၢ်တခါ. အဃိန့ၣ် ထးလူန့ၣ်မ့ၢ်ထးလူမနုၤလဲၣ်. ဘၣ်လူဖျိလၢအနၢ်ပၢၢ်န့ၣ် အနၢ်ပၢၢ်မနုၤလဲၣ်. ဒီးအန့ၣ်မဲာ်ညါစ့ၢ် ကျဲးစၢးထူၣ်လိာ်န့ၣ် မ့ၢ်ကျဲးစၢးထူၣ်ဖျဲး. အဝဲနၢ်ပၢၢ်, နၢ်ပၢၢ်, ကဲ မ့ၢ်နၢ်ပၢၢ်န့ၣ်ဒီး နဘၣ်တဲဘၣ်အံၤ. အသ့ၣ်နီၣ်ဘၣ်ဝံၤ လၢညါဘျီဖုတဲဝံၤလံမး, အဃိန့ၣ် နာ်က့ဖဲ နစံးဆၢယတၢ်သံကွၢ်လံအီၤမ့ၢ်ဧါ, ယတတဲဘၣ်လၢတတုၤဘၣ်, ကတုၤဒၣ်, ကတုၤဒၣ်လီၤ, ကတုၤ, တလိၣ်ဘၣ်, အဃိန့ၣ် အဝဲအံၤန့ၣ် မ့ၢ်တၢ်လၢဘၣ်သ့ၣ်ညါ စ့ဃုနၢ်ပၢၢ်ဘၣ်စၢၤ, ဒ်လဲၣ်န့ၣ် တၢ်လၢပှၤနီၢ်ပိာ်မုၣ်န့ၣ် လၢညါန့ၣ် အဲၣ်ဝါသနာ်က့ ဘၣ်ကဲဒၣ်ကုၢ်လီၤ. အဖိမ့ၢ်အိၣ်လၢပိာ်ခွါမး အမံၤအိၣ်သးအိၣ်, အဃိန့ၣ် အဝဲသ့ၣ် ဘၣ်လဲၤအိၣ်လၢပှၤန့ၣ် ပှၤဘၣ်လူၤဖျိန့ၢ်အနၢ် ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢကျဲစၢၤခီၣ်ထံး, ကျဲစၢၤခီၣ်ထံးန့ၣ် လၢပှၤဖိသၣ်လ့ၤထီၣ်လ့ၤလိၤတၢ်လီၢ်, ရှဲလီၤ. အဃိန့ၣ် အဝဲအံၤမ့ၢ်တၢ်လၢဘၣ်သ့ၣ်ညါ, ကဲ, တၢ်လၢပဘၣ်သ့ၣ်ညါန့ၣ် အခဲအံၤန့ၣ် ဘၣ်ဃးဒီး တၢ်ကူၣ်တရံးအခီပညီန့ၣ် ဒ်လဲၣ်. ပဘၣ်မ့ၢ်ယဲ တၢ်ကူၣ်တရံးလၢပစိၤလၢစီၤပီလူးစိၤန့ၣ် တဲဝဲလၢကူၣ်တရံးလၢသးမ့ၢ်ဧါ, နတဲမုၢ်လၢစီၤမိၤၡ့စိၤ န့ၣ် တၢ်ကူၣ်တရံးအခီပညီ, တၢ်ကူၣ်တရံးအခီပညီန့ၣ်ဒ်လဲၣ်. တၢ်ကူၣ်တရံးအခီပညီ ယတၢ်အုၣ်က့ၤခီၣ်က့ၤလီၤ, ယကစံးဆၢတၢ်လၢလံာ်စီဆှံပူၤလီၤ. တၢ်အုၣ်က့ၤခီၣ်က့ၤအဂီၢ်လီၤ, တၢ်ကူၣ်တရံးအခီ ဖးကွၢ်လၢ 5 မိၤၡ့အဆၢဒိၣ် 10, အဆၢဖိ 16 န့ၣ်, တၢ်အုၣ်က့ၤခီၣ်က့ၤအဂီၢ်လီၤ. 10 အဆၢဖိ 16, ဒီးကူၣ်တရံးသုသးအဖံးန့ၣ်တက့ၢ်. အိၣ်လၢာ်ဒီးသု ကိးဆူၣ်တဂ့ၤ, အိၣ်လၢာ်ဒီးသုကိးဆူၣ်တဂ့ၤ, ဘၣ်ကူၣ်တရံးလၢသးအဘ့ၣ်, အဝဲန့ၣ် တဘၣ်ကူၣ်တရံးလၢဒံၣ်ထံခိၣ်ဘၣ်, ဘၣ်ကူၣ်တရံးလၢသးအဘ့ၣ်, အဃိန့ၣ်မ့ၢ်တၢ်လၢဘၣ်သ့ၣ်နီၣ်ဖး တၢ်ကူၣ်တရံးခီပညီ, ကဲ, ခံခါတခါ လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် လၢစီၤယိၤဟၣ်အစိၤန့ၣ် ဘၣ်မၤဝဲဒ်လဲၣ်. စီၤယိၤဟၣ်အစိၤန့ၣ် ဘၣ်မၤဒ်လဲၣ်. ပီၢ်ယၢ်လီၤက့ၤသး, ဒိးဘျၢသးလၢထံ, ဖးကွၢ်လၢလံာ်မၤကူးအဆၢဒိၣ် 16 အဆၢဖိ 16. 16 ဆၢဖိ 16, ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်က့ၤနာ်က့ၤဘၣ်န့ၣ် ကဘၣ်တၢ်စံၣ်ညီၣ်တၢ်လီၤ. ကဲဘၣ်အံၤ, လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤ ဘၣ်မၤဒ်လဲၣ်. ဘၣ်စူၢ်က့ၤနာ်က့ၤ, ဘၣ်ဒိးဘျၢသး. အဃိန့ၣ် ပမ့ၢ်တဒိးဘျၢသးန့ၣ် ပတန့ၢ်ဘၣ်တၢ်အုၣ်က့ၤခီၣ်က့ၤ. ကဲ, တၢ်ဒိးဘျၢအခီပညီစံးတၢ်န့ၣ် မနုၤလဲၣ်. တၢ်သံကွၢ်ဟဲလီၤလံ. အဘိယီၤလီၤသး တၢ်ဒိးဘျၢခီပညီစံးတၢ်မနုၤလဲၣ်. ကဲ, ယကစံးဆၢတဲဘၣ်သု လၢလံာ်ရိမ့ၤအဆၢဒိၣ် 6 အဆၢဖိ 3, 4. အဆၢဒိၣ် 6 အဆၢဖိ 3 ဒီး 4. ဖဲဒၣ်ပှၤလၢအဒိးဘျၢသးလၢယ့ၣ်ၡူးခရံာ်အပူၤ, ပဝဲဒၣ်အံၤ ပဒိးဘျၢပသးဆူတၢ်သံအပူၤန့ၣ် ပဒုးတသ့ၣ်ညါဘၣ်. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ဒ်သိး ဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢ ပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. တၢ်ဒိးဘျၢအခီပညီန့ၣ်မနုၤလဲၣ်. တၢ်ဒိးသံဃုာ်သးဒီးခရံာ်, ဒ်ခရံာ်သံဝဲအသိးန့ၣ် အဝဲသံလၢတၢ်ဖံးတၢ်ညၣ်, အဃိန့ၣ် ပဘၣ်ခူၣ်လီၤကွံာ်ပတၢ်ဖံးတၢ်ညၣ်, ဒ်ကစၢ်ယ့ၣ်ၡူးခရံာ်သံအသိးန့ၣ်, ခူၣ်လီၤကွံာ်တၢ်ဖံးတၢ်ညၣ်, ဒီးကစၢ်ယ့ၣ်ၡူးခရံာ်မ့ၢ်ဂဲၤဆၢထၢၣ်ဒီး ပကဂဲၤဆၢထၢၣ်ပိာ်ဘၣ်ခံ, အဝဲန့ၣ်လီၤ. ကဲ လၢသံလၢပူၤမ့ၢ် အတဲဘၣ်ပတလိၣ်နၢ်သူၣ်မၤသးမူလီၤ. အဝဲတခါအံၤတနၢ်ပၢၢ်ဘၣ်, အိၣ်လၢကစၢ်ဒၣ်န့ၣ်လီၤ, အိၣ်ဒၣ်လၢတဂၤလၢကစၢ်ဒၣ်ဝဲလီၤ. တၢ် problem သးတၢ်သးခွံဖျၢၣ်ဒီး သးတၢ်သးခွံဖျၢၣ်လီၤတဲာ်ဖျၢၣ်, အိၣ်ခွံဖျၢၣ်ဒီးလီၤတဲာ်က့ၤဖျၢၣ်ဖျၢၣ်ဖျၢၣ်လီၤ အိၣ်နီတဖျၢၣ်လၢၤ. ကဲ စီၤပီလူးမးတဲသးဒိးန့ၢ်ခရံာ်သး, အခဲအံၤန့ၣ် သးအဲၣ်ဒိးမၤတၢ်ဂ့ၤ, သးတမၤဘၣ်. ပှၤကန့ၢ်ဘၣ်တၢ်အုၣ်က့ၤခီၣ်က့ၤ, လၢ ပတဲဒ်မး, စီၤယိၤဟၣ်အစိၤ ပှၤကန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဝံၤလံနီၤခဲအံၤ, အိၣ်တုၤလၢ ပစိၤဆၢကတီၢ်ခဲအံၤ, ပစိၤဆၢကတီၢ်ခဲအံၤန့ၣ် ဘၣ်တၢ်ပာ်လၢသးစီဆှံစိၤ, အဃိသတးန့ၣ် လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပဘၣ်ဒိးဘျၢသးဒ်လဲၣ်. ခရံာ်တၢ်ဒိးဘျၢသးစီဆှံမ့ၢ်အိၣ်. လံာ်မၤတၢ်အဆၢဒိၣ် 2 အဆၢဖိ 38, 39. လံာ်မၤတၢ်အဆၢဒိၣ် 2, 38, 39. 38, 39. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသး တဂၤဒီးတဂၤလၢယ့ၣ်ၡူးခရံာ်အမံၤ, လၢတၢ်ဘျါတၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်ဘၣ်တၢ်ဟ့ၣ်သးစီဆှံလီၤ. အဂ့ၢ်ဒ်အံၤ, တၢ်စံးပာ်ဘၣ်ဃးဒီးသု ဒီးသုဖိသုလံၤ, ဒီးပှၤလၢအယံၤခဲလၢာ်, ဖဲဒၣ်ပှၤလၢယွၤပကစၢ်ကကိးက့ၤအီၤတဖၣ်လီၤ. မ့ၢ် ဘၣ်ဒိးဘျၢသးတဂၤဒီးတဂၤ လၢကစၢ်ယ့ၣ်ၡူးခရံာ်. အဃိသတးန့ၣ် ဖဲတတဲဝဲလၢ နမ့ၢ်ဘျၢထံန့ၣ် သရၣ်ဒိၣ်ဃ့ၢ်ထူဘၣ်ဟဲဘျၢနၤလီၤ. ဖံယူဘၣ်ဟဲဘျၢနၤလီၤန့ၣ် တတဲနီတဘျီဘၣ်. တဲလၢသရၣ်ဒိၣ်ဘၣ်, တဲတဂၤဒီးတဂၤစံးဒၣ်န့ၣ် တဂၤဒီးတဂၤ ဘၣ်ဒိးဘျၢသး လၢပကန့ၢ်ဘၣ်တၢ်စိတၢ်ကမီၤလၢသး, နမ့ၢ်န့ၢ်ဘၣ်တၢ်စိတၢ်ကမီၤသးဝဲန့ၣ်အဃိသတးဒီးန့ၣ် နလဲၤဘါယွၤဆူၣ်မး, နမၤတၢ်ဒဲးဘးတကဲဘၣ်. တၢ်ဝဲလံာ်စီဆှံတဆၢန့ၣ် ဝဲဖုဂ့ၤ, ယအဲၣ်ဒိးသံကွၢ်န့ၣ်, တၢ်လၢပမ့ၢ်ဒိးဘျၢသးတဂၤဒီးတဂၤန့ၣ် လီၤဂာ်ဒ်သိးလၢ လၢကစၢ်ယ့ၣ်ၡူးခရံာ်ကၠိ, ကစၢ်ယ့ၣ်ၡူးခရံာ်မ့ၢ်ပဘျၢ လၢကစၢ်ယ့ၣ်ၡူးခရံာ်အီၤဒီး အဲၣ်ဒိးတဲဘၣ်ဒိးသံသးဒီးအီၤမ့ၢ်ဧါ, လၢသးစီဆှံကၠိအီၤဒီး တဂၤဒီးတဂၤန့ၣ်, ဒ်သိးပမ့ၢ်တဘျၢဘၣ်ဒီး လီၤဂာ်ဒ်သိးလၢ ပတဟံးန့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤလိဘၣ်န့ၣ် ဒီးအဝဲတဂၤဒီးတဂၤဘၣ်ဒိးဘျၢသးလၢ ကစၢ်ယ့ၣ်ၡူးခရံာ်အမံၤ, နဖးကွၢ်ဒီးလၢ ဒ်ဘၣ်ဃးဒီးတၢ်ဒိးဘျၢအဂ့ၢ်န့ၣ်, ပှၤဒိးဘျၢတၢ်လၢ စီၤယိၤဟၣ်အတၢ်ဒိးဘျၢ, ဒီးတၢ်ဒိးဘျၢလၢစိၤဆၢကတီၢ်ခဲအံၤန့ၣ် လၢလံာ်မၤတၢ် 17 အဆၢဖိ 1 တုၤလၢ 5, 6, 7 န့ၣ် ဖဲန့ၣ် ဖးကွၢ် အဝဲန့ၣ် နသံကွၢ်တၢ်ဂ့ၤ, အဃိန့ၣ်ဘၣ်ဟ့ၣ်နၤတၢ်စံးဆၢ, ဟ့ၣ်နၤလၢလံာ်စီဆှံပူၤဒီး ဟ့ၣ်နၤတၢ်ချၢဘၣ်. 17 ဆၢဖိ 1 တုၤလၢ 5, ဒီးတၢ်မၤသးလၢစီၤအပီလိၤအိၣ်လၢကရံၣ်သူးအဖၢမုၢ်ဒီး စီၤပီလူးလဲၤခီဂာ်ထံဧိၤကီၢ်ဧိၤလၢထးခီ, ဒီးလဲၤပၢၢ်လၢအ့းဖ့းစူးလီၤ. ဒီးထံၣ်န့ၢ်အပျဲၢ်အဘီၣ်တနီၤ, ဒီးစံးဘၣ်အီၤ, ဖဲသုစူၢ်က့ၤနာ်က့ၤတၢ်န့ၣ် သုဒိးန့ၢ်သးစီဆှံစ့ၢ်ကီးဧါ. ဒီးအဝဲသ့ၣ်စံးဘၣ်အီၤ, ပဒိးန့ၢ်ဘၣ်, ဒီးသးစီဆှံအိၣ်န့ၣ်ပတနၢ်ဟူဘၣ်. ဒီးအဝဲဒၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး, မ့ၢ်သုဒိးဘျၢသုသးဆူမနုၤတမံၤအပူၤလဲၣ်. ဒီးအဝဲသ့ၣ်စံးဝဲဒၣ်, ဆူစီၤယိၤဟၣ်အတၢ်ဘျၢအပူၤလီၤ. ဒီးစီၤပီလူးစံးဘၣ်အီၤ, မ့ၢ်မးစီၤယိၤဟၣ်ဘျၢတၢ်လၢတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး, ဒီးစံးဘၣ်ပှၤဂီၢ်မုၢ်လၢအဘၣ်စူၢ်က့ၤနာ်က့ၤ ပှၤဟဲလၢအလီၢ်ခံတဂၤ ဒ်ပစံးတၢ်အသိး ယ့ၣ်ၡူးခရံာ်လီၤ. ဒီးအဝဲသ့ၣ်နၢ်ဟူတၢ်ဒီးဒိးဘျၢသးဆူကစၢ်ယ့ၣ်ၡူးခရံာ်အမံၤအပူၤလီၤ. ဒီးစီၤပီလူးပာ်စုလၢအလိၤဒီး သးစီဆှံဟဲလီၤလၢအလိၤဒီး အဝဲသ့ၣ်ကတိၤတၢ်လၢတၢ်ပျ့ၤတဖၣ်, ဒီးကတိၤတၢ်လၢဝံအကျိၤလီၤ. ဒီးပှၤကညီခဲလၢာ်န့ၣ် အိၣ် 12 ဂၤဃၣ်ဃၣ်လီၤ. ကဲ, ဒိးဘျၢသးခံဘျီအီၤန့ၣ်, ခံဘျီ, ထံတဘျီ သးစီဆှံတဘျီ. အဃိန့ၣ် ခံဘျီန့ၣ် မ့ၢ်တၢ်ဒိးဘျၢဒ်လဲၣ် တၢ်သံကွၢ်အိၣ်ထီၣ်လံ. ဒိးဘျၢလီၤ. ဒိးဘျၢဘျီကတိၤတၢ်လၢပျ့ၤကျိၤ အဝဲသ့ၣ်ဒိးန့ၢ်ပျ့ၤကျိၤဖဲန့ၣ်, ဝံကျိၤဖဲန့ၣ်. ဒိးဘျၢသးခံဘျီန့ၣ် လၢအဂ့ၢ်ဒ်လဲၣ်န့ၣ် ဟးကွၢ်လၢလံာ်ယိၤဟၣ်အဆၢဒိၣ် 3 ဒီး ယိၤဟၣ်အဆၢဒိၣ် 3 တၢ်မ့ၢ်သး ယအဲၣ်ဒိးစ့ၢ်ကီးဝဲဖု, တနီၤဟီဒီးတဲဝဲဒၣ် တၢ်သ့ၣ်တဖၣ်န့ၣ် တၢ်မ့ၢ်သးဟီဒီးယၤ, ယၤလၢယနၢ်ဟူလၢပှၤ, ယနၢ်ဟူဒီးတဲ ယနၢ်ဟူတဲဝဲဒၣ်, ခီဖျိလၢအဝဲကစၢ်ယ့ၣ်ၡူးခရံာ် အဝဲတဲ အဝဲဒ်အီၤလံာ်စီဆှံတဆၢပာ်ဖျါဝဲဒၣ် နမ့ၢ်ဒိးဘျၢသး နဘၣ်ဒိးဘျၢသးလၢသးစီဆှံမ့ၢ်ဧါ, ဘျီဒုန့ၣ် ဖဲန့ၣ်ခါန့ၣ် ပှၤကတိၤတၢ်လၢပျ့ၤအကျိာ်မ့ၢ်ဧါ, ဘျီပှၤကတိၤတၢ်လၢဝံအကျိာ်, တၢ်မ့ၢ်တနီၤ ပှၤကညီတနီၤနီၤဟီဒုန့ၣ်, ဒီးအဘျၢထံဝံၤလံ အတဒိးန့ၢ်ဘၣ် အဝဲဒိးန့ၢ်ဘၣ်သးစီဆှံလၢဘၣ်ဆၣ်သနာ်က့န့ၣ် အမ့ၢ်တဲဒၣ်လၢပျ့ၤအကျိာ်ဘၣ်ဒီးဝံအကျိာ်ဟီဒုန့ၣ် အတန့ၢ်က့ၤတၢ်အုၣ်က့ၤခီၣ်က့ၤအီၤ, အတဒိးန့ၢ်တၢ်အုၣ်က့ၤ တၢ်အုၣ်က့ၤ အဝဲန့ၣ် အဝဲန့ၣ် ဘၣ်ထွဲဘၣ်ဃးဒီး တၢ်ဂ့ၢ်န့ၣ် ဖးဆိပာ်စၢၤလၢအအံၤ, လံာ်ယိၤဟၣ်အဆၢဒိၣ် 3, အဆၢဖိ 1 တုၤလၢ 7 န့ၣ် ဒီးပှၤကညီတဂၤဘၣ်ဃးဒီးပှၤဖၤရံၤၡဲအကျါ အမံၤစီၤနံၤကဒ့မုၣ်, ပှၤယူဒၤဖိအပဒိၣ်အိၣ်ဝဲတဂၤလီၤ. အဝဲဒၣ်ဟဲဆူယ့ၣ်ၡူးအအိၣ်လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလီၤလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး ပှၤမၤတသ့ဘၣ်နီတဂၤဘၣ်. ယ့ၣ်ၡူးကတိၤဆၢတၢ်ဒီးအီၤဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီးထံၣ်ယွၤအဘီအမုၢ်တသ့ဘၣ်. စီၤနံၤကဒ့မုၣ်စံးဘၣ်အီၤ, ပှၤလၢအသးပှၢ်တဲအံၤန့ၣ် အိၣ်ဖျဲၣ်ကသ့ဒ်လဲၣ်. နဝဲလၢအမိၢ်ဟၢဖၢပူၤခံစုတစုဒီးအိၣ်ဖျဲၣ်ဘၣ်ကသ့ဧါ. ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်ယစံးဘၣ်နၤလၢ သုဘၣ်အိၣ်ဖျဲၣ်ကဒီးတစုဒီး သုတဘၣ် သုတကမၢကမၣ်တဂ့ၤ. အဝဲအံၤပာ်ဖျါထီၣ်တၢ်အိၣ်ဖျဲၣ်ခံဘျီအံၤန့ၣ် မ့ၢ်လၢနကန့ၢ်ဘၣ်သး, နမ့ၢ်န့ၢ်ဘၣ်သးန့ၣ် နတကတိၤဘၣ်တၢ်လၢပျ့ၤသနာ်က့တလိၣ်ဘၣ်. ဘၣ်မနုၤန့ၣ် တၢ်ကတိၤပှၤကတိၤတၢ်လၢပျ့ၤကျိာ်မ့ၢ်ဂ့ၤ ဝံကျိာ်မ့ၢ်ဂ့ၤန့ၣ် နသးဖးကွၢ်လၢ လံာ် 1 ကရံၣ်သူး 13 ဆၢဖိ 13 န့ၣ်တဲယၤလီၤ. အဆၢဖိ 13, 13, 13, ကတိၤတၢ်တၢ်ကွံမ့ၢ်တအိၣ်ဘၣ်ဒီး မၤသးဒ်ဆၢဆံ သီၣ်ခရၣ်ခရၣ်အသိးန့ၣ်လီၤ. ယမ့ၢ်ကတိၤတၢ်လၢပှၤကညီဒီးကလူးအပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်ဒ်တိၢ်ဘီသီၣ်အသိး, ဒီးဒ်ဆၢဆံသီၣ်ခရၣ် ခရၣ်အသိးန့ၣ်လီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့ဒီး ကယဲၢ်တၢ်လၢအဒိၣ်အယိာ် ယနၢ်မ့ၢ်ပၢၢ်ဒီး ယမ့ၢ်သ့ၣ်ညါတၢ်ခဲလၢာ်ဒီး ယမ့ၢ်န့ၢ်ဘၣ်တၢ်ခဲလၢာ် တုၤယမၤသုးကစၢၢ်ကလိသ့ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်တၢ်ကလီကလီလီၤ. အဃိန့ၣ် တၢ်အကါဒိၣ်တၢ်အဲၣ်တၢ်ကွံလီၤ. ဖးဒီးလၢအကတၢၢ် 11 တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံ, တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ်မ့ၢ် တၢ်အဲၣ်တၢ်ကွံလီၤ. The first သးစီဆှံန့ၣ် နမ့ၢ်ဒိးန့ၢ်ဘၣ်အဃိသတးဒီး တၢ်အဲၣ်တၢ်ကွံန့ၣ်ပှဲၤလၢသုနၤလီၤ. အဃိန့ၣ် အဝဲအံၤန့ၣ်မ့ၢ်တၢ်လၢ နကဘၣ်မ့ၢ်ပှၤလၢ ဒိးဘျၢနသးလၢ သးစီဆှံအပူၤ, မ့မ့ၢ်ဒ်သိးလၢ အခဲအံၤနတၢ်သံကွၢ်ဟီန့ၣ် ယကတဲဘၣ်က့ၤနၤ, ခီဖျိလၢ နနီၢ်ကစၢ်ဒၣ်န့ၣ် ပဝဲဒၣ်သ့ၣ်တဖၣ်န့ၣ် ပထံၣ်ဘၣ်လၢ